ဖးဒိကနၣ်သကိးကဒီးလံာ်စီဆှံတဆၢဒိၣ်, ဖျါဖဲ 2 မိၤၡ့ အဆၢဒိၣ် 8 အဆၢဖိ 1 တုၤလၢ 32. ဒီးယွၤစံးဘၣ်စီၤမိၤၡ့ဒီးစံးဝဲဒၣ်, လဲၤဆူဖၤရိၤအအိၣ်ဒီးစံးဘၣ်အီၤ, ယွၤစံးဒ်အံၤ, ပျၢ်ယပှၤဂီၢ်မုၢ်ဒ်သိးအကမၤယတၢ်တက့ၢ်. ဒီးပျၢ်အီၤန့ၣ်, နမ့ၢ်ဂ့ၢ်လိာ်ဒီးကွၢ်ကွၢ်, ယကတီၢ်နထံနကီၢ်ခဲလၢာ်လၢ ဒ့ၣ်ဧိၤကွီၢ်ဧိၤလီၤ. ဒီးထံမိၢ်ပှၢ်ကဖှံထီၣ်ဒ့ၣ်ဧိၤကွီၢ်ဧိၤ လၢအကကဲထီၣ်, ဒီးကလဲၤနုာ်လၢနဟံၣ်ပူၤ, ဒီးလၢနမံလီၢ်အဒၢးပူၤ, ဒီးလၢနလီၢ်မံအဖီခိၣ်, ဒီးလၢနခ့နပှၤတဖၣ်အဟံၣ်ပူၤ, ဒီးလၢနပှၤဂီၢ်မုၢ်အလိၤ, ဒီးလၢနဖးကပူၤတဖၣ်အပူၤ, ဒီးလၢနစံၣ်ကိၣ်အကျိၤတဖၣ်အပူၤလီၤ. ဒီးဒ့ၣ်ဧိၤကွီၢ်ဧိၤန့ၣ် ကဟဲထီၣ်လၢနလိၤ, ဒီးလၢနပှၤဂီၢ်မုၢ်အလိၤ, ဒီးလၢနခ့နပှၤခဲလၢာ်အလိၤလီၤ. ဒီးယွၤစံးဘၣ်စီၤမိၤၡ့, စံးဘၣ်စီၤအၤဟရိၣ်, ယူာ်ထီၣ်နစု အိၣ်ဒီးနနီၣ်ထိးဘိလၢထံကျိအဖီခိၣ်, လၢထံမိၢ်ပှၢ်အဖီခိၣ်, ဒီးလၢကမါတဖၣ်အဖီခိၣ်, ဒီးဒုးဟဲထီၣ်ဒ့ၣ်ဧိၤကွီၢ်ဧိၤလၢ ကီၢ်အဲၤကူပတူးအဖီခိၣ်န့ၣ်တက့ၢ်. ဒီးစီၤအၤဟရိၣ်ယူာ်ထီၣ်အစုလၢအဲၤကူပတူးအထံဧိၤနိဧိၤအဖီခိၣ်, ဒီးဒ့ၣ်ဧိၤကွီၢ်ဧိၤဟဲထီၣ်, ဒီးမၤဘံၣ်မၤဘၢကီၢ်အဲၤကူပတူးလီၤ. ဒီးပှၤကွဲးလံာ်မၤဝဲဒ်န့ၣ်လၢအတၢ်မၤကဒါပမဲာ်ဒီး, ဒုးဟဲထီၣ်ဒ့ၣ်ဧိၤကွီၢ်ဧိၤလၢအဲၤကူပတူးအဖီခိၣ်လီၤ. ဒီးဖၤရိၤကိးန့ၢ်စီၤမိၤၡ့, ဒီးစီၤအၤဟရိၣ်, ဒီးစံးဝဲဒၣ်, ဃ့ကညးယွၤလၢအကဒုးဟဲထီၣ်ကွံာ်ဒ့ၣ်ဧိၤကွီၢ်ဧိၤလၢယအိၣ်, ဒီးလၢယပှၤဂီၢ်မုၢ်အအိၣ်တက့ၢ်. ဒီးယကပျၢ်ပှၤဂီၢ်မုၢ်ဒ်သိးအကလုၢ်တၢ်လၢယွၤလီၤ. ဒီးစီၤမိၤၡ့စံးဘၣ်ဖၤရိၤ, အိၣ်ဒီးတၢ်လၤကပီၤလၢယဖီခိၣ်တက့ၢ်. ယဘၣ်ဃ့ကညးတၢ်လၢနဂီၢ်, ဒီးလၢနခ့နပှၤအဂီၢ်, ဒီးလၢနပှၤဂီၢ်မုၢ်အဂီၢ်, ဒ်သိးအကမၤဟးဂီၤဒ့ၣ်ဧိၤကွီၢ်ဧိၤလၢနလိၤ, ဒီးလၢနဟံၣ်တဖၣ်န့ၣ်, ဒီးဒ်သိးအကအိၣ်လၢထံမိၢ်ပှၢ်အပူၤဧိၤန့ၣ် အကတီၢ်ဖဲလဲၣ်. ဒီးစံးဝဲဒၣ်, ခဲဂီၤကိၢ်လီၤ. ဒီးစံးဝဲဒၣ်, မ်တၢ်မၤအသးဒ်နစံးတၢ်အသိး, ဒ်သိးနကသ့ၣ်ညါလၢ တၢ်ဒ်ယွၤပကစၢ်အသိးတအိၣ်ဘၣ်လီၤ. ဒီးဒ့ၣ်ဧိၤကွီၢ်ဧိၤကဟးထီၣ်ကွံာ်လၢနလိၤ, ဒီးလၢနဟံၣ်တဖၣ်, ဒီးလၢနခ့နပှၤတဖၣ်, ဒီးလၢနပှၤဂီၢ်မုၢ်, ဒီးကအိၣ်လီၤတဲာ်ထဲလၢထံမိၢ်ပှၢ်အပူၤဧိၤလီၤ. ဒီးစီၤမိၤၡ့ဒီးစီၤအၤဟရိၣ် ဟးထီၣ်ကွံာ်လၢဖၤရိၤအအိၣ်, ဒီးစီၤမိၤၡ့ကိးထီၣ်လၢယွၤ လၢဒ့ၣ်ဧိၤကွီၢ်ဧိၤအဃိ, လၢအပာ်ဝဲလၢဖၤရိၤအဂီၢ်လီၤ. ဒီးယွၤမၤဝဲဒ်စီၤမိၤၡ့အတၢ်ကတိၤအသိးန့ၣ်ဒီး, ဒ့ၣ်ဧိၤကွီၢ်ဧိၤသံကွံာ်လၢဟံၣ်ပူၤ, ဒီးလၢအဂၢၤပူၤ, ဒီးလၢခိလီၤ. ဒီးပှၤထၢဖှိၣ်အီၤတပူၤတပူၤ, ဒီးထံဧိၤကီၢ်ဧိၤနၢအုၣ်ဝဲလီၤ. ဒီးဖၤရိၤထံၣ်တၢ်သါထီၣ်ဘၣ်က့ၤတထံၣ်ဒီး, မၤကိၤအသး, ဒီးတကနၣ်ဘၣ်အဝဲသ့ၣ်အကလုၢ်ဘၣ်, ဒ်ယွၤစံးဝဲအသိးန့ၣ်လီၤ. ဒီးယွၤစံးဘၣ်စီၤမိၤၡ့, စံးဘၣ်စီၤအၤဟရိၣ်, ယူာ်ထီၣ်နနီၣ်ထိးဘိ, ဒီးတီၢ်ဟီၣ်ခိၣ်အကမူၣ် ဒ်သိးအကကဲထီၣ်ဃးသူဃးလါလၢကီၢ်အဲၤကူပတူးဒီဘ့ၣ်ညါအပူၤန့ၣ်တက့ၢ်. ဒီးမၤဝဲဒ်န့ၣ်, ဒီးစီၤအၤဟရိၣ်ယူာ်ထီၣ်အစု, အိၣ်ဒီးအနီၣ်ထိးဘိ, ဒီးတီၢ်ဟီၣ်ခိၣ်အကမူၣ်, ဒီးအတၢ်ကဲထီၣ်ဃးသူဃးလါ လၢပှၤကညီအလိၤ, ဒီးလၢဆၣ်ဖိကီၢ်ဖိအလိၤလီၤ. ဟီၣ်ခိၣ်အကမူၣ်လၢကီၢ်အဲၤကူပတူးဒီကီၢ်ညါ ကဲထီၣ်ဃးသူဃးလါလီၤ. ဒီးပှၤကွဲးလံာ်မၤဝဲဒ်န့ၣ် လၢအတၢ်မၤကဒါပမဲာ် ဒ်သိးအကဒုးဟဲထီၣ်ဃးသူဃးလါ, ဒီးမၤဝဲတသ့ဘၣ်. ဒီးဃးသူဃးလါအိၣ်ဝဲလၢပှၤကညီအလိၤ, ဒီးဆၣ်ဖိကီၢ်ဖိအလိၤလီၤ. ဒီးပှၤကညီကွဲးလံာ်စံးဘၣ်ဖၤရိၤ, တၢ်အံၤတမံၤမ့ၢ်ယွၤအစုမုၢ်လီၤ. ဒီးဖၤရိၤအသးဆူၣ်ထီၣ်, ဒီးတကနၣ်ဘၣ်အကလုၢ်ဘၣ် ဒ်ယွၤစံးဝဲအသိးန့ၣ်လီၤ. ဒီးယွၤစံးဘၣ်စီၤမိၤၡ့, ဂဲၤဆၢထၢၣ်ခဲဂီၤကိၢ်ဂီၤဂီၤ, ဒီးဆၢထၢၣ်လၢဖၤရိၤအမဲာ်ညါ ကွၢ်ကွၢ်, ဟဲဝဲဆူထံနံၤ, ဒီးစံးဘၣ်အီၤ, ယွၤစံးဒ်အံၤ, ပျၢ်ယပှၤဂီၢ်မုၢ်ဒ်သိးအကမၤယတၢ်တက့ၢ်. နမ့ၢ်တပျၢ်ဘၣ်ယပှၤဂီၢ်မုၢ်ဒီး, ကွၢ်ကွၢ်, ယကမၢတၢ်အဖုတဖၣ်ဟဲလီၤလၢနလိၤ, ဒီးနခ့နပှၤအလိၤ, ဒီးနပှၤဂီၢ်မုၢ်အလိၤ, ဒီးလၢနဟံၣ်တဖၣ်အပူၤလီၤ. ဒီးပှၤအဲၤကူပတူးဖိအဟံၣ်ပူၤ ကပှဲၤဒီးတၢ်အဖုတဖၣ်, ဒီးဟီၣ်ခိၣ်လၢအအိၣ်လၢအဖီခိၣ်စ့ၢ်ကီးလီၤ. ဒီးတၢ်လၢမုၢ်တနံၤန့ၣ် ယကမၤလီၤဆီကီၢ်ကိၡ့ ဖဲယပှၤဂီၢ်မုၢ်အိၣ်လၢအပူၤ, ဒ်သိးတၢ်ဖုတဖၣ်အသုတအိၣ်ဖဲန့ၣ်တဂ့ၤ, ဒ်သိးနကသ့ၣ်ညါလၢယမ့ၢ်ယွၤလၢဟီၣ်ခိၣ်ချၢအသးကံၢ်ပူၤန့ၣ်လီၤ. ဒီးယကပာ်တၢ်ပှ့ၤက့ၤတၢ်လၢယပှၤဂီၢ်မုၢ်ဒီး နပှၤဂီၢ်မုၢ်အဘၢၣ်စၢၤလီၤ. ခဲဂီၤကိာ်တၢ်လီၤလးအပနီၣ်အံၤကကဲထီၣ်လီၤ. ဒီးယွၤမၤဝဲဒ်န့ၣ်, ဒီးတၢ်ဖုတဖၣ်ဂီၢ်မုၢ် ဟဲနုာ်လၢဖၤရိၤအဟံၣ်ပူၤ, ဒီးလၢအခ့အပှၤဟံၣ်တဖၣ်အပူၤ, ဒီးလၢကီၢ်အဲၤကူပတူးဒီဘ့ၣ်ညါအပူၤလီၤ. ဒီးထံအူကီၢ်အူဒီဘ့ၣ်ညါန့ၣ် ဟးဂီၤဝဲလၢတၢ်တဖုန့ၣ်အမဲာ်ညါလီၤ. ဒီးဖၤရိၤကိးက့ၤစီၤမိၤၡ့ဒီးစီၤအၤဟရိၣ်, ဒီးစံးဝဲဒၣ်, လဲၤလုၢ်တၢ်လၢသုကစၢ်လၢကီၢ်အံၤအပူၤတက့ၢ်. ဒီးစီၤမိၤၡ့စံးဝဲဒၣ်, တၢ်တစံၣ်ညီၣ်ပာ်ဘၣ်လၢပကမၤဒ်န့ၣ်ဘၣ်. အဂ့ၢ်ဒ်အံၤ, ပကလုၢ်ပှၤအဲၤကူပတူးဖိအတၢ်သးဘၣ်အၢန့ၣ် လၢယွၤပကစၢ်လီၤ. ကွၢ်ကွၢ်, ပကလုၢ်ပှၤအဲၤကူပတူးဖိအတၢ်သးဘၣ်အၢလၢအမဲာ်ညါ, ဒီးအဝဲသ့ၣ်တဖၣ်န့ၣ် ကကွံာ်ပှၤလၢလၢၢ်တမ့ၢ်ဘၣ်ဧါ. ပကလဲၤလၢပှၢ်လၢ်ကျါသၢနံၤကျဲ, ဒီးလုၢ်တၢ်လၢယွၤပကစၢ် ဒ်အကမၤလိာ်ပှၤအသိးန့ၣ်လီၤ. ဒီးဖၤရိၤစံးဝဲဒၣ်, ယကပျၢ်သုဒ်သိးသုကလုၢ်တၢ်လၢယွၤသုကစၢ်လၢပှၢ်လၢ်ကျါလီၤ. ဘၣ်ဆၣ်ဒီးသုတလဲၤဘၣ်ယံၤယံၤကလဲာ်ဘၣ်. ဃ့ကညးတၢ်လၢယဂီၢ်တက့ၢ်. ဒီးစီၤမိၤၡ့စံးဝဲဒၣ်, ကွၢ်ကွၢ်, ယကဟးထီၣ်လၢနအိၣ်, ဒီးယကဃ့ကညးယွၤ, ဒ်သိးတၢ်ဖုတဖၣ်ကဟးထီၣ်ကွံာ်လၢဖၤရိၤအလိၤ, ဒီးလၢအခ့အပှၤအလိၤ, ဒီးလၢပှၤဂီၢ်မုၢ်အလိၤခဲဂီၤကိာ်လီၤ. ဘၣ်ဆၣ်ဒီး မ်ဖၤရိၤအသုတမၤလၢာ်တၢ်လီတၢ်ဝ့ၤလၢအတပျၢ်ဘၣ်ပှၤဂီၢ်မုၢ်ဒ်သိးအကလဲၤလုၢ်တၢ်လၢယွၤန့ၣ်တဂ့ၤ. ဒီးစီၤမိၤၡ့ဟးထီၣ်လၢဖၤရိၤအအိၣ်, ဒီးဃ့ကညးတၢ်လၢယွၤလီၤ. ဒီးယွၤမၤဝဲဒ်စီၤမိၤၡ့အကလုၢ်အသိးန့ၣ်, ဒီးဒုးဟးထီၣ်ကွံာ်တၢ်ဖုတဖၣ်လၢဖၤရိၤအလိၤ, ဒီးလၢအခ့အပှၤအလိၤ, ဒီးလၢပှၤဂီၢ်မုၢ်အလိၤ, ဒီးတအိၣ်လီၤတဲာ်ဘၣ်နီတဘ့ၣ်ဘၣ်. ဒီးဖၤရိၤမၤကိၤအသးအအံၤတစုစ့ၢ်ကီး, ဒီးတပျၢ်ဘၣ်ပှၤဂီၢ်မုၢ်ဘၣ်. ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ, ဒီးဆိၣ်ဂ့ၤက့ၤပဝဲပှၤဒိကနၣ်တၢ်ဖိကိးနီၢ်ဂၤဒဲးန့ၣ်တက့ၢ်. တၢ်ဘျုး.